ပှၤသုးက့လွံၢ်, ပှၤသုးက့လွံၢ် သုးရ့ၣ် 10 အဖိမုၣ်ဟဲက့ၤဒီးတဘျီလီၤလံနီၤ. သုးက့လွံၢ် သုးရ့ၣ် 10 အဖိမုၣ်ဟဲက့ၤဒီးတဘျီလီၤလံနီၤ. အဃိန့ၣ်လၢယတတဲတၢ်ဘၣ်န့ၣ် အခီပညီယတမဲာ်ဆှးဘၣ်, ပှၤဟးတဲဟးဂီၤယဲန့ၣ် ယတမဲာ်ဆှးဘၣ်. ပှၤထးခိၣ်အိၣ်န့ၣ် ပှၤမိၣ်တဲသးတဲ, ယတၢ်မၤအိၣ်န့ၣ် ယကမၤ မ်ယကဆဲးမၤဆူညါဒီး ယပှၤသုးက့လွံၢ် ဒီးယပှၤ KTLA သုးက့လွံၢ် ခဲလၢာ်ခဲဆ့ ယကဆဲးမၤလီၤ. ဒီးယသုးက့ကိးဘ့ၣ်ဒဲး လၢအမၤတၢ်မၤလၢပှၤကလုာ်အဂီၢ်န့ၣ် ယကအိၣ်လီၤဝဲသုအကျါခဲလၢာ်လီၤ. ခဲခဲအံၤဒၣ်လဲာ် ယတဲတ့ၢ်သုလံ, ယတအိၣ်ဘှံးအိၣ်ဘှီၣ်ဘၣ်, ဒီးယတအိၣ်မံသူၣ်မံသးဘၣ်, ဒီးယတအိၣ်ခူသူၣ်ဘၣ်, ဒီးယတမဲာ်ဆှးဘၣ်. လၢယတၢ်ဂဲၤဆၢထၢၣ်လၢယပှၤကလုာ်အဂီၢ်တဘျီအံၤ ယတမဲာ်ဆှးဘၣ်နီၤ. ယတမဲာ်ဆှးဘၣ်. ဘၣ်မနုၤလဲၣ် စရီ ပကထံၣ်ဘၣ် ဒီးပကနၢ်ဟူဘၣ် ပဖုကိၢ်သးဖၠူၣ်န့ၣ် အမၤတၢ်ဒဲးဘးဆံးအါလဲၣ် ဒ်ဧါ. အဃိန့ၣ် တၢ်လၢပှၤကညီတဂၤလၢ လံာ်စီဆှံပူၤတဲဝဲဒၣ် ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤလၢအယိးထီၣ်ဘီဒီး ကွၢ်ကဒါက့ၤတၢ်စိအလီၢ်ခံန့ၣ် တကြၢးဘၣ်ဒီးယဘီယမုၢ်ဘၣ်. အဃိန့ၣ် ယနီၢ်ကစၢ်ဒၣ်ယဲန့ၣ် ယဂုာ်ကျဲးစၢးမၤလၢအဂ့ၤကတၢၢ်နီၤ, ယတဟါမၢ်ဘၣ်နီၤ, ယတဟါမၢ်ဘၣ်. သနာ်က့န့ၣ် ဒ်သိးယသုးက့လွံၢ်တၢ်ဘၣ်ဂီၢ်ကအိၣ်ထီၣ်န့ၣ် ယနီၢ်ကစၢ်ယဂုာ်ကျဲးစၢး, ဒီးအခဲအံၤ ယအိၣ်ယဲဒၣ်လၢ ယဟဲမၤလိယဲဒၣ်တၢ်, ဒီးယအိၣ်ယဲဒၣ်တၢ်လီၢ်ယံၤမး. အဃိန့ၣ် တဘျီတဘျီန့ၣ် ယကပ့ၤယဲဒၣ်တၢ်ကတိၤလၢ live အပူၤ, ယတ live လီၤလၢၤဘၣ်. သနာ်က့န့ၣ် ယသ့ၣ်နီၣ်သု, သနာ်က့န့ၣ် မုၢ်တနံၤလၢယဖီတ့ၢ်အိၣ်ထီၣ်လံန့ၣ် ယကတဲဘၣ်က့ၤသု ယသုးက့လွံၢ်အတၢ်ပာ်သးဒ်လဲၣ်, ယသုးက့လွံၢ်သုးရ့ၣ် 10 အတၢ်အိၣ်သးဒ်လဲၣ်န့ၣ် တၢ်လီၤတံၢ်န့ၣ်အိၣ်လၢအံၤ, တၢ်လီၤတံၢ်ဒီးတၢ်ကစီၣ်အမ့ၢ်အတီန့ၣ်အိၣ်လၢအံၤလီၤနီၤ. တအိၣ်လၢပှၤစိဂၤဘၣ်. အဃိန့ၣ် ပှၤမၤတၢ်ကစီၣ်သ့ၣ်တဖၣ်န့ၣ် တန့ၢ်ဘၣ်တၢ်လီၤတံၢ်ထဲသိးယၤဘၣ်. အတၢ်စံးတၢ်ကတိၤသ့ၣ်တဖၣ်န့ၣ် အိၣ်ဒၣ်အ့ၣ်လိာ်ဆိးက့လိာ်သး, အိၣ်ဒၣ်မၤဘံဘူဒီးတၢ်လၢဟီၣ်ကဝီၤပူၤလီၤနီၤ. ပှၤမၤတၢ်လီၤတံၢ်န့ၣ်အိၣ်လၢယၤလီၤ. အဃိန့ၣ် အိၣ်ခိးစူၢ်သး ဒ်သိးယတၢ်မုၢ်လၢ် ယတၢ်တိာ်ပာ် လၢယပှၤကလုာ်အဂီၢ်သ့ၣ်တဖၣ်ကလ့ပှဲၤန့ၣ် ယဂုာ်ကျဲးစၢးဃုကျဲ, ဒီးယဂုာ်ကျဲးစၢးမၤလိသ့ယသး, ဒီးအခဲအံၤစ့ၢ်ကီး ယဟဲထီၣ်ယဲဒၣ်တၢ်မၤလိအဖိမုၣ်န့ၣ်လီၤနီၤ. အဃိန့ၣ်အိၣ်ခိးစူၢ်သး ဒီးတၢ်ကစီၣ်သ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်လီၤ. သုပှၤသ့ၣ်တဖၣ်လၢဟဲတဲလီၤတၢ်ကစီၣ်န့ၣ် ကဘၣ်တဲတၢ်ကစီၣ်လီၤ. ပှၤသ့ၣ်တဖၣ်လၢ စ့ဝံၤစါဝဲဒၣ်လၢဟဲဆှိၣ်ဒီးကဘၣ်ဆှိၣ်တၢ်လီၤ. အဃိန့ၣ် ပျၢ်ဖဲအဝဲသ့ၣ်အတၢ်တဲ, ပျၢ်ဖဲအဝဲသ့ၣ်အတၢ်မၤ, ပျၢ်ဖဲအဝဲသ့ၣ်အတၢ်ကဲသဘီဒီးမၤတဲခဲလၢာ်ခဲဆ့, ယနီၢ်ကစၢ် မၤဒၣ်ဝဲ ရိဘ့ၣ်စ့ဒၣ်ဝဲယၤ ယတမဲာ်ဆှးဘၣ်. တနံၤညါအံၤ ယတဟဲတဲဝဲဒၣ်နီတဂၤ ထီၣ်ဒီးအိၣ်ဘှံးအိၣ်ဘှီၣ်ဘၣ်. ယဟဲထီၣ်ဝဲဒၣ်လၢ ယပှၤသုးက့လွံၢ်သ့ၣ်တဖၣ် ကအိၣ်မုာ် ဒီးကအိၣ်ဃူဘၣ်က့ၤဝဲအဂီၢ်, ဒီးယပှၤ KTLA ဖိသ့ၣ်တဖၣ် ကနၢ်ပၢၢ်လီၤက့ၤသး, ယပှၤသုးက့လွံၢ်ဒီး ယပှၤ KTLA ဖိသ့ၣ်တဖၣ် ကဖီဃုတၢ်မၤကသ့အဂီၢ်န့ၣ် ယနီၢ်ကစၢ်ဒၣ်ယဲ ယဂုာ်ကျဲးစၢးနီၤ, ယဂုာ်ကျဲးစၢး, အီၣ်တၢ်တအိၣ်နီတမံၤဘၣ်, တုၤလီၤနီၤ, ပအီၣ်မ့ၤတၢ်တအိၣ်နီတမံၤဘၣ်သနာ်က့န့ၣ် လၢပတၢ်မၤလိအပူၤ မၤဒီးအပူၤန့ၣ် ဒ်တဘျီ ယလဲၤထီၣ်တၢ်မၤလိလၢသုးက့လွံၢ်အပူၤန့ၣ် ပဒိၣ်အဲၣ်နၤ အဝဲဒၣ်ဟ့ၣ်ဂံၢ်ဘါဝဲ တၢ်လၢပကမၤတၢ်န့ၣ် ပှၤအဲၣ်ပှၤအိၣ် ပှၤသးဆါပှၤအိၣ်, ပဒိၣ်အဲၣ်နၤ တမ့ၢ်အအၢခဲလၢာ်ဘၣ် တမ့ၢ်အဂ့ၤခဲလၢာ်ဘၣ်, ပှၤကညီတဂၤဒ်ယတဲတ့ၢ်အသိးလီၤ နဃုအတၢ်အၢ 100% တန့ၢ်ဘၣ်, နဃုအတၢ်ဂ့ၤ 100% တန့ၢ်ဘၣ်, အိၣ်ဒၣ်ပနီၢ်ကစၢ်ပဘၣ်ပဲာ်ထံနီၤဖးလီၤနီၤ, ပနီၢ်ကစၢ်ပဘၣ်ပဲာ်ထံနီၤဖးလီၤ. လၢတဟါဝဲအံၤ ယဟဲထီၣ်တဲတၢ်န့ၣ် တမ့ၢ်တသီခံသီလၢပှၤတဲနါစိၤ ပှၤတဲကဒံကဒါဒ်န့ၣ် ယမဲာ်ဆှးလီၤယသးဒီး ယအိၣ်ခူသူၣ်တမ့ၢ်ဘၣ်နီၤ, ယတဟ့ၣ်အဆၢဘၣ်နီၤ, ယတဟ့ၣ်အဃၣ်ဘၣ်. လၢယထံကီၢ်ဒီးယပှၤကလုာ်န့ၣ် ကတဲဒၣ်ဝဲ ကမၤဒၣ်ဝဲ ယကထံထၢၣ်ဃုာ်ဒီး ယ KTLA လၢဟီၣ်ခိၣ်ဒီဘ့ၣ်ညါ လၢသုးက့ဒီတဘ့ၣ်ညါ အဃိန့ၣ် ယတဲယတၢ်တဲန့ၣ်အိၣ်ဒၣ်ပှဲၤဝဲန့ၣ်လီၤနီၤ. ခဲခဲအံၤဒၣ်လဲာ် ပအိၣ်လၢတၢ်ဖံးအီၣ်မၤအီၣ်လီၤ. ပအီၣ်မ့ၤတၢ်တအိၣ်နီတမံၤဘၣ်သနာ်က့န့ၣ် ပတမဲာ်ဆှးဘၣ်နီၤ, ပတမဲာ်ဆှးဘၣ်. ပအိၣ်လၢတၢ်မၤလိအပူၤ, ပအိၣ်လၢတၢ်မၤလိအပူၤလီၤ. အဃိန့ၣ်ဒီး ဦးစားပေး နီၤ, ဦးစားပေး ပှၤထံချၢကီၢ်ချၢမ့ၢ်ဂ့ၤ, ပှၤလၢဘၣ်သူၣ်ဘၣ်သး, ပ KTLA လၢသုးက့လွံၢ်မ့ၢ်ဂ့ၤ, သုးက့ဃုမ့ၢ်ဂ့ၤ, ခဲခဲအံၤစ့ၢ်ကီး တၢ်အိၣ်သးလၢသုးက့ဃုတမုာ်ဘၣ်. ယတံၤသကိးဖိသ့ၣ်တဖၣ်စ့ၢ်ကီး အိၣ်လၢတၢ်ဆူးတၢ်ဆါပူၤ တနီၤအိၣ်ဒံးလၢတၢ်ဆါဟံၣ်အပူၤလီၤ. အဃိန့ၣ် ပထံၣ်ဘၣ်လံ လၢယဆၢထၢၣ်ယတၢ်ဂီၤတနီၤနီၤန့ၣ်လံ. တနီၤနီၤဒုး ဖိမါအိၣ်လၢဟံၣ်ဒီးဖိဝၤအိၣ်လၢ တနီၤနီၤတအိၣ်လၢၤဘၣ်မး ဆိဝံၤလံ. တနီၤနီၤန့ၣ်ဒီးအစုတိၢ်ခီၣ်တိၢ်အိၣ်မး လၢပသုးက့ဃုအပူၤအံၤ ဒ်န့ၣ်အသိး လၢပသုးက့လွံၢ်စ့ၢ်ကီး တၢ်လိၣ်ဘၣ်သ့ၣ်တဖၣ်အိၣ်အါမးလီၤ. ခဲခဲအံၤစ့ၢ်ကီး တၢ်ဟဲစူၤမး တၢ်ဟဲစူၤမးမး ယပှၤ KTLA ဖိသ့ၣ်တဖၣ်န့ၣ် အိၣ်လၢတၢ်မဲာ်ညါန့ၣ် ထံဒိၣ်မးနီၤ ထံဒိၣ်မး. အဝဲသ့ၣ်တဖၣ်န့ၣ် အမူကၢ်ဘဲသ့ၣ်တဖၣ်န့ၣ် တၢ်ကိးမံၤဒဲးန့ၣ် အတၢ်လိၣ်တၢ်လဲၤသ့ၣ်တဖၣ်အိၣ်အါမးလီၤ. ဒ်န့ၣ်အသိး တၢ်ဆဲးကျၢဆဲးကျိးလၢအပူၤကွံာ်စ့ၢ်ကီး မၤပတုာ်တဂ့ၤမး တၢ်မၤစၢၤသ့ၣ်တဖၣ်လၢသုမၤစၢၤသ့, တၢ်သါအိၣ်သ့ၣ်တဖၣ်လၢသုသးအိၣ် မၤစၢၤဝဲဒၣ် ယပှၤ KTLA ဖိသ့ၣ်တဖၣ်လၢသုးက့လွံၢ်မ့ၢ်ဂ့ၤ သုးက့ဃုမ့ၢ်ဂ့ၤ သုးက့ကိးဘ့ၣ်ဒဲးန့ၣ် ပတုာ်တဂ့ၤမး. သုမ့ၢ်ဟဲအိၣ်ဘၣ်လၢပလီၢ်န့ၣ် သုကဘၣ်တူၢ်ထီၣ်ဒ်လဲၣ်. ယနီၢ်ကစၢ်ဒၣ်ယဲ အပူၤကွံာ်န့ၣ် ယအိၣ်မုာ်မး ယမ့ၢ်ဘၣ်လၢအဲၣ်ဖီလာ်, ယမ့ၢ်ဘၣ်ယဲလၢလီၢ်ဖူဖီခိၣ် အခဲအံၤစ့ၢ်ကီး ယစံၣ်လီၤလံနီၤ. ယစံၣ်လီၤလၢဟံၣ်ပူၤဒီး ယဟံးဒၣ်ယမူဒါ ဒ်သိးယကတိၤတ့ၢ်ဒၣ်အသိးန့ၣ် ယမၤလၢပှဲၤ ယမၤလၢပှဲၤ, ယမ့ၢ်တမၤလၢပှဲၤဘၣ်န့ၣ် တမ့ၢ်ယၤဘၣ်နီၤ. အဃိန့ၣ် ပတၢ်လၢပတၢ်အိၣ်မူလၢအပူၤကွံာ်န့ၣ် ပာ်လၢတၢ်မံမီၢ်, ဒီးပကဘၣ်အိၣ်မူက့ၤတနံၤအံၤဒီး ခါဆူညါ ယနီၢ်ကစၢ်ဒၣ်ယဲ ယမၤလၢပှဲၤနီၤ. အဃိန့ၣ် ယသးတဟးဂီၤဘၣ်. အဃိန့ၣ် မိၢ်ပၢ်ဒီပုၢ်ဝဲၢ်သရၣ်သမါထံသကိးသ့ၣ်တဖၣ်လၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ သူၣ်အိၣ်သးအိၣ်ဘၣ် ပပှၤ KTLA ဖိလၢသုးက့လွံၢ်သ့ၣ်တဖၣ်န့ၣ် ဆီၣ်ထွဲမၤစၢၤတၢ်ဟီ, သုတဘၣ်ပျံၤဘၣ်, သုတဘၣ်မဲာ်ဆှးဘၣ်, ပှၤမ့ၢ်ကတိၤဆါသုဖဲလဲၣ်ကတိၤဆါနာ်က့, ပှၤမ့ၢ်မၤပျံၤဆ့ဆီၣ်သုဖဲလဲၣ် ဘၣ်ဆၣ်သနာ်က့န့ၣ် ပျံၤတၢ်တဂ့ၤ. ယွၤအိၣ်ဒီးသုနီၤ, ပျံၤတၢ်တဂ့ၤ. ယနီၢ်ကစၢ်ဒၣ်ယဲ ယဆၢထၢၣ်ဃုာ်ဒီးယပှၤ KTLA, ယနီၢ်ကစၢ်ဒၣ်ယဲ ယဆၢထၢၣ်ဃုာ်ဒီးယပှၤသုးက့လွံၢ်, တမ့ၢ်ထဲယအိၣ်တခီဒ့ဘၣ်, ယပှၤသုးရ့ၣ်တဆံစ့ၢ်ကီးအဂ့ၤအိၣ် သုစုတၢ်မၤစၢၤတဂ့ၤ. ယနီၢ်ကစၢ်ဒၣ်ယဲခဲအံၤစ့ၢ်ကီး ယမၤစၢၤအဝဲသ့ၣ် တနံၤတၢ်နီတမံၤလၢၤဘၣ်. သနာ်က့န့ၣ် ယဟ့ၣ်လီၤယသးမး, ယဟ့ၣ်လီၤယသးလံ, လၢမူဒါဒီးလၢကလုာ်အဂီၢ်န့ၣ် ယခါဒီးယခီၣ်လံနီၤ. အခဲအံၤစ့ၢ်ကီး ယအိၣ်ယဲဒၣ်တၢ်မၤလိအပူၤလံ, တမ့ၢ်လၢယဟါမၢ်ဘၣ်နီၤ, တမ့ၢ်လၢယဟါမၢ်ဘၣ်. သုကသ့ၣ်ညါဘၣ်ယသုးက့လွံၢ်အတၢ်အိၣ်သး ဒီးယသုးရ့ၣ်တဆံအတၢ်အိၣ်သးန့ၣ်လၢ ယဖျိထီၣ်ယဲဒၣ်အကတီၢ်နီၤ. ခဲခဲအံၤန့ၣ် ယတဲဒၣ်တသ့ဘၣ်နီၤ. အဃိန့ၣ် ယအိၣ်လၢတၢ်မၤလိမၤဒိးပူၤ, အဃိန့ၣ် တမ့ၢ်လၢယတဲအၢပှၤကညီဘၣ်နီၤ, အိၣ်ဒၣ်ပဘၣ်ထိၣ်ဃူထိၣ်ဖိးပသုးက့လီၤ. ပသုးက့ဒီးပနီၢ်ကစၢ်န့ၣ်သ့ၣ်ညါလီၤနီၤ, ပနီၢ်ကစၢ်ဒီးပဝဲပသ့ၣ်ညါဒီးပဝဲလီၤ. တလိၣ်ပှၤထံချၢကီၢ်ချၢ, တမ့ၢ်လိၣ်ပှၤဆူဂ့ၤဆူဂီၤဟဲစိာ်တၢ်ကစီၣ်ဘၣ်. ပနီၢ်ကစၢ်ဒီးပဝဲပသ့ၣ်ညါပသုးက့ပသုးရ့ၣ်အတၢ်အိၣ်သးလီၤနီၤ. အဃိန့ၣ် ခိၣ်နၢ်ခံခီယၢ်ခီလီၤ ဒ်သိးတၢ်ဘၣ်ဂိၢ်ကအိၣ်ထီၣ်က့ၤန့ၣ် ပနီၢ်ကစၢ်ဒီးပဝဲတဂၤဒီးတဂၤန့ၣ် ပဘၣ်ဂုာ်ကျဲးစၢးနီၤ, ပဘၣ်ဂုာ်ကျဲးစၢး. အဃိသတးန့ၣ် ယနီၢ်ကစၢ်ဒၣ်ယဲခဲအံၤန့ၣ် ယတဲဘၣ်ယမိၢ်ပၢ်ဒီပုၢ်ဝဲၢ်သရၣ်သမါသ့ၣ်တဖၣ်လၢ ယစံၣ်လီၤလၢဟံၣ်ပူၤ ဒီးယမၤတၢ်မၤလၢယပှၤကလုာ်အဂီၢ်လံ, တဘၣ်ကိၢ်ယၤတဂ့ၤနီၤ, တဘၣ်ကိၢ်ယၤတဂ့ၤ. သနာ်က့န့ၣ် တနီၤနီၤနကဆိကမိၣ်ဝဲ တၢ်မုၢ်အံၤအမဲာ်ဆှးလံနီၤ, တၢ်မုၢ်အံၤအမဲာ်ဆှးလံ, ဒီးတၢ်မုၢ်အံၤတံၢ်လံ, တၢ်မုၢ်အံၤပျံၤတၢ်လံ, တၢ်မုၢ်အံၤဟ့ၣ်အဆၢလံ, တၢ်မုၢ်အံၤခီဖျိသးလၢအတၢ်စံးတၢ်ကတိၤတဘီလၢ်လၢ်လၢအတဲထီၣ်ဝဲန့ၣ် မၤလၢပှဲၤဝဲအဃိန့ၣ် တၢ်မုၢ်အံၤထီၣ်တၢ်မၤလိလံနီၤ, တၢ်တဲပျးသ့လၢ တၢ်မုၢ်အံၤထီၣ်တၢ်မၤလိလံ, တၢ်မုၢ်အံၤတဟ့ၣ်အဆၢဘၣ်. ပှၤနါစိၤသ့ၣ်တဖၣ်လၢမ့ၢ်တဲန့ၣ်တဲစ့ၢ်ကီး, ပှၤနါစိၤသ့ၣ်တဖၣ်လၢမ့ၢ်ရိဘံစ့ယၤန့ၣ် ရိဘံစ့စ့ၢ်ကီး, ဘၣ်မနုၤလဲၣ်န့ၣ် နကလဲၤတုၤနဒၣ်လၢတၢ်မၤနၢၤအဖီတၢၢ်န့ၣ် နကဘၣ်တူၢ်ဆါခီၣ်ဆါနသး, တၢ်လၢပှၤမၤတၢ်ပၢၢ်ဆၢတဂၤန့ၣ် တၢ်တူၢ်ဆါခီၣ်ဆါသးမ့ၢ်တအိၣ်ဘၣ်န့ၣ် မၤနၢၤတၢ်တသ့ဘၣ်နီၤ, မၤနၢၤတၢ်တသ့ဘၣ်. တၢ်ဟ့ၣ်လီၤသးနီၢ်နီၢ်မ့ၢ်တအိၣ်ဘၣ်န့ၣ် မၤနၢၤတၢ်တသ့ဘၣ်နီၤ. ယနီၢ်ကစၢ်ဒၣ်ယဲ ယတူၢ်ဘၣ်လံ, အခဲအံၤစ့ၢ်ကီး ယသးခုမး လၢယဟဲထံၣ်ဘၣ်တံၤဖိသကိးဖိသ့ၣ်တဖၣ်တၢ်အိၣ်သးတၢ်ပာ်သး, သရၣ်သမါသ့ၣ်တဖၣ်တၢ်အိၣ်သးတၢ်ပာ်သး, တလဲၤတုၤဒံးဘၣ်လၢအဖီတၢၢ်သနာ်က့န့ၣ် သးခုမးနီၤ, သးခုမး. အဃိသတးန့ၣ် ကတဲဘၣ်ဒ်လီၤ, ယတၢ်လိၣ်ဘၣ် ဒီးယတၢ်ဆၢမုၢ်လၢ်သ့ၣ်တဖၣ်န့ၣ် လၢမိၢ်ပၢ်သရၣ်သမါလၢထံချၢကီၢ်ချၢ လၢအပူၤကွံာ်ဆီၣ်ထွဲဝဲဒၣ်ပ KTLA လၢသုးက့လွံၢ်သ့ၣ်တဖၣ်န့ၣ် သုတဘၣ်ပာ်ပတုာ်တဂ့ၤ, မ်သုတဘၣ်ပာ်ပတုာ်တဂ့ၤ. ဒီးဆီၣ်ထွဲစ့ၢ်ကီး တၢ်သးအိၣ်သ့ၣ်တဖၣ်န့ၣ် မၤစၢၤစ့ၢ်ကီး, တၢ်လိၣ်ဘၣ်သ့ၣ်တဖၣ်န့ၣ် တမ့ၢ်လၢပှၤဃ့ဆူၣ်သုဘၣ်နီၤ, တမ့ၢ်လၢပှၤလဲၤမၤကိၢ်မၤဂီၤသုဘၣ်နီၤ, လၢသုသးအိၣ်ဒီးသုမၤဘူၣ်တၢ်န့ၣ် ကစၢ်ယွၤကမၤဘူၣ်က့ၤသု အါန့ၢ်အစးတဖၣ်အစးလီၤနီၤ. အဃိန့ၣ်ဒီး ခဲခဲအံၤန့ၣ် ပလိၣ်ဘၣ်လၢတၢ်မၤစၢၤလၢကဆှၢဃီၤသးဆူ ပသုးက့လွံၢ်မ့ၢ်ဂ့ၤ, သုးက့ဃုမ့ၢ်ဂ့ၤ, သုးက့ကိးဘ့ၣ်ဒဲးလၢအတၢ်လိၣ်ဘၣ် တဂၤဒီးတဂၤအိၣ်ဒီးတၢ်လိၣ်ဘၣ်သ့ၣ်တဖၣ်န့ၣ် ယနီၢ်ကစၢ်ဒၣ်ယဲ ယတဲထီၣ်ယဒီးယပတံထီၣ်လီၤနီၤမး, အိၣ်ဒံးလၢ ထံကီၢ်အတၢ်ဂ့ၢ်သ့ၣ်တဖၣ်န့ၣ် ယတဲတသ့ဘၣ်. ခီဖျိသးလၢခဲအံၤန့ၣ် ယတတဲဝဲဒၣ်ထံကီၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒံးဘၣ်. ဒီးဒ်န့ၣ်အသိးန့ၣ် ယသကိးဖိဟဲတဲဘၣ်ယဃုာ်ဒီး သရၣ်ဟဲခုၣ်အတၢ်သံန့ၣ် ယတဲယဲတသ့ဒံးဘၣ်. ခီဖျိသးလၢယမၤန့ၢ်တၢ်ကစီၣ်တလၢပှဲၤဒံးဘၣ်. တကးဒံးဘၣ်န့ၣ် ယတဲလီၤလံ ယတမၤတၢ်ကစီၣ်လၢၤဘၣ်. တနီၤနီၤန့ၣ် ကတဲဝဲယဟ့ၣ်အစုလံ တၢ်မုၢ်တဂၤန့ၣ် မ့ၢ်စှၤသံလံ ဟ့ၣ်အစုလံ, တမ့ၢ်ဘၣ်. ယနီၢ်ကစၢ်န့ၣ် ယအိၣ်လၢတၢ်မၤလိအပူၤ, အဃိန့ၣ် ယတအဲၣ်ဒိးသုသ့ၣ်ညါ တၢ်လီၤတံၢ်လီၤဆဲးလၢယနီၢ်ကစၢ်အဂီၢ်ဘၣ်. အဃိန့ၣ် ယတဲတ့ၢ်သုလံ မၤတၢ်သုကစၢ်အတၢ်မၤန့ၣ် မၤကစၢ်ဃီ, သုတၢ်စံးတၢ်ကတိၤ သုတၢ်ဆီၣ်ထွဲသ့ၣ်တဖၣ်န့ၣ် မၤစၢၤဃီ, သုတဘၣ်ပျံၤဘၣ်. ယနီၢ်ကစၢ် ယအိၣ်ဒီးသု, ယွၤအိၣ်ဒီးသုမး, ဖဲယလဲၤတပူၤလၢ်လၢ်န့ၣ် ယကစၢ်ယွၤစ့ၢ်ကီးအိၣ်ဒီးယၤ, အဃိန့ၣ် ယတပျံၤတၢ်ဘၣ်. ခဲအံၤစ့ၢ်ကီး ယဖီၣ်ဒီးယဲဒၣ်မူဒါလံ, အဃိန့ၣ် ယကဆၢထၢၣ်ဃုာ်ဒီး ယပှၤ KTLA လၢသုးက့လွံၢ်န့ၣ် ယတဲထီၣ်ယဲဒၣ်ဒိဒိလံ, အဃိန့ၣ်ဒီးယမၤလံယဲလံ, တၢ်မၤတလၢပှဲၤဒံးဘၣ်, ယတလဲၤတုၤလၢဖီသုးဒံးဘၣ်သနာ်က့န့ၣ် ယတဲထီၣ်ယဲဒၣ်ဒိဒိလံ, ယကဆၢထၢၣ်ဃုာ်ဒီးယပှၤသုးက့လွံၢ် ဒီးယပှၤ KTLA ဖိသ့ၣ်တဖၣ်ကိးဂၤဒဲးန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်သု, ဒီးမ့ၢ်တၢ်စံးဘျုးစံးဖှိၣ်သုလၢတဟါအံၤန့ၣ်လီၤ. ယွၤဆိၣ်ဂ့ၤသုကိးဂၤဒဲး, bye bye, bye bye.